သရၣ်မုၣ်အဲၣ်စိနီၤ အဝဲဒၣ်မၤတၢ်လၢတၢ်ဆါဟံၣ်လီၤတပၤနီၤ ဘၣ်ဃးဒီးတၢ်မၤဘျါက့ၤပှၤဆူးပှၤဆါနီၤ. ပသရၣ်မုၣ်ဖီကၠိနီၤ အဝဲဒၣ်စ့ၢ်ကီးန့ၣ် လၢတၢ်ဆါဟံၣ်စ့ၢ်ကီးလီၤနီၤ. သရၣ်မုၣ်အ့သဲဝ့ၤ ဝံၤဘျီန့ၣ် ပကပိာ်ထွဲထီၣ်ခံလၢပသရၣ်မုၣ်ရိစဲနၢ်နီၤ အဝဲဒၣ်မၤတၢ်ဘၣ်ဃးဒီးလၢ သူၣ်စၢ်သးဘီၣ်တကပၤနီၤ လၢဘၣ်ဃးဒီး က့ၤသစ့မနၤသးစၢ်နီၤ အဝဲကဲဝဲဒၣ်ကရူၢ်ခိၣ်နီၤ. ပဒိၣ်တုၤဘၣ်စ့ကဘဲဒံးဒီး သုပှ့ၤစ့ၢ်ကီး ပမ့ၢ်ဝဲလၢန့ၣ်တပၤ လၢန့ၣ်တပၤ လၢန့ၣ်တပၤ အိၣ်မ့ၢ်ဝၤ အိၣ်မ့ၢ်ဝၤ တမ့ၢ်တၢ်လီၢ်ခံသ့ၣ်မနၤခဲလၢာ် လၢတၢ်ခၢၣ်သး ကဲဝံၤဘျီန့ၣ် ပသရၣ်အစီနီၤ အဝဲန့ၣ်ဘၣ်ဃးဒီးလၢ အဝဲဒၣ် ဆှၢတၢ်တကပၤနီၤ ပသရၣ်ဟီဒ်န့ၣ် အဝဲဒၣ်န့ၣ် ဝံၤဘျီန့ၣ် ပသရၣ်မုၣ်ဆၣ်ထူတီနီၤ အဝဲဒၣ်န့ၣ်လၢကတီၤစိကၠိနီၤ လၢကူၣ်သ့တကပၤမ့ၢ်နီၤ လၢတၢ်သိၣ်က့ၤသီက့ၤဒၣ်